ဟါလၢအဂ့ၤ ဟါလၢအဂ့ၤ ပှၤကွၢ်တၢ်ကစီၣ်ကိးဒံကိးဂၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တဟါညါအံၤန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်တခါလၢ Thairath Online အဝဲကွဲးလီၤတၢ်ကစီၣ်တခါအံၤဖဲတနံၤညါအံၤလီၤ, 27 နွံ 2021 တၢ်ဆၢကတီၢ်မုၢ်ဃ့ၢ်လီၤ 1 နၣ်ရံၣ် 18 ပနံးနီၤ. အတၢ်ကစီၣ်တခါအံၤန့ၣ် ကွဲးဝဲဒၣ်ဘၣ်ထွဲဘၣ်ဃးလိာ်သးဒီးတၢ်ဃုထၢခိၣ်ဖး အဝံသးစူၤတၢ်ရ့မဲ ဖဲအပူၤကွံာ် လၢကီၢ်ပယီၤပူၤ တၢ်တဘျီန့ၣ်ဒီး ဒ်သိးဒီးပသ့ၣ်ညါအသိးလီၤ, NLD party အဝဲအိၣ်ဒီးတၢ်မၤနၢၤ, နၢၤန့ၣ် ပကတဲတ့ၢ်မးလၢတမ့ၢ်လၢနၢၤဖိဒံနၢၤဖိသၣ်တမ့ၢ်ဘၣ်, နၢၤသူၣ်ဘီၣ်နၢၤသးပှၢ်လီၤ, နၢၤမးမိၢ်မိၢ်နီၢ်နီၢ်လီၤ, နၢၤလၢာ်ဒီးအပူၤဒီးအချၢခဲလၢာ်ခဲဆ့, ဘၣ်ဆၣ်သနာ်က့န့ၣ် ဖဲအပူၤကွံာ်န့ၣ် ပထံၣ်ဘၣ်လၢ မင်းအောင်လှိုင် ဟံးဆူၣ်တၢ်စိတၢ်ကမီၤန့ၣ် စံးဝဲဒၣ်လၢတၢ်ရ့မဲဖဲအပူၤကွံာ်န့ၣ် တဲဝဲဒၣ် အိၣ်ဒီးတၢ်လံၣ်တၢ်လီ တၢ်ကဘျံးကဘျၣ်ရၤမး, အဃိသတးန့ၣ် တဲဝဲဒၣ်သးဝဲဒီးသးပှၢ်သ့ၣ်တဖၣ်န့ၣ် ကဘၣ်ဟဲဟံးဆူၣ်ကွံာ်တၢ်စိတၢ်ကမီၤန့ၣ်လီၤ. အဝဲန့ၣ် ဖဲန့ၣ်အခါန့ၣ် တဲဝဲဒၣ်လၢတၢ်ရ့မဲ ဖဲအပူၤကွံာ်န့ၣ် အိၣ်ဒီးတၢ်လံၣ်တၢ်လီလၢအလံၣ်လီလၢလီၤဘီလီၤမုၢ်တဲဝဲ, ဘၣ်ဆၣ်သနာ်က့တနံၤညါအံၤ အဝဲဒၣ်လဲၤက့ၤတၢ်ကတိၤ တအိၣ်ဒီးတၢ်လံၣ်တၢ်လီဘၣ်, အဝဲမၤကဒါက့ၤဝဲဒၣ်ဒ်အံၤ, ယိၤတၢ်ကစီၣ်ခိၣ်တီတဲဝဲဒၣ်လၢ พม่าเดือดอีก รัฐบาลทหารล้มกระดาน ประกาศการเลือกตั้งล่าสุดเป็นโมฆะ တဲဝဲဒၣ်ကိၢ်လူးတူာ်တကတၢၢ်ဒံးဘၣ်နီၤ. အခီပညီန့ၣ် အဝဲဒၣ်န့ၣ် ယဆိကမိၣ်သးအခိၣ်နူာ်န့ၣ် တနံၤဘၣ်တနံၤန့ၣ် ဃုတၢ်က့ၣ်ဃုတၢ်ကမဲာ် ကိးမုၢ်နံၤဒဲးလီၤ. အဃိသတးန့ၣ် တနံၤညါအံၤန့ၣ် ပယီၤသုးပၢၢ်ထီၣ်ကဒီးလံ တဲဝဲဒၣ်, ပယီၤသုးလၢဟံးဆူၣ်တၢ်စိတၢ်ကမီၤတဖုန့ၣ် ကတိၤလီၤဝဲဒၣ်လၢတၢ်ရ့မဲဖဲအပူၤကွံာ်န့ၣ် သူအီၤတသ့ဘၣ်. လၢညါန့ၣ် တဲဝဲဒၣ်လၢအိၣ်ဒီးတၢ်လံၣ်တၢ်လီ အဃိသတးန့ၣ် ဘၣ်ဟံးဆူၣ်တၢ်စိတၢ်ကမီၤ, တဝီညါအံၤတဲဝဲဒၣ် သူအီၤတသ့ဘၣ် နးန့ၢ်တဘူၣ်ဘၣ်. ဒီးပကတၢၢ်ဝဲဖဲန့ၣ်န့ၣ် အခီပညီန့ၣ် တုၤမ့ၢ်လၢနသူအီၤတသ့ဘၣ်ဘျီဒီး အဝဲဒၣ်နဘၣ်ရ့လၢအသီန့ၣ် တၢ်တခါန့ၣ်အဘၣ်, အခီပညီ လၢညါတဝီန့ၣ် အသူတၢ်ကတိၤတဘၣ်တဝၢ်ဘၣ်, တဝီညါအံၤ အဝဲသူဘၣ်ထီၣ်က့ၤဝဲဒၣ်တၢ်ကတိၤ, တဲဝဲဒၣ်တၢ်လၢ โมฆะ န့ၣ်ဒီး အခီပညီ တကဲထီၣ်ပာ်ထီၣ်လၢၤဘၣ်, နာ်အီၤတသ့ဘၣ် သူအီၤတသ့လၢၤဘၣ်, မ့မ့ၢ်တၢ်တမံၤတၢ်တလၢ်န့ၣ်ဒီး လီၤမုၢ်လီၤဖးကွံာ် သးပ့ၤနီၣ်ကွံာ်, တအိၣ်ဘၣ် တကဲထီၣ်ဘၣ်, အဝဲန့ၣ် မင်းအောင်လှိုင် ဟဲထီၣ်တဲလီၤဝဲဒၣ်ဒ်န့ၣ် တဲဝဲ, ဝံၤဘျီန့ၣ် ကွဲးတၢ်ကစီၣ်ခိၣ်တီဖီလာ် တဲဝဲ รัฐบาลทหารพม่านำโดยพลเอกอาวุโส มินอ่องหล่าย ประกาศให้การเลือกตั้งทั่วไปล่าสุดเป็นโมฆะแล้ว อ้างเลือกตั้งทุจริต ไม่บริสุทธิ์ ไม่ยุติธรรม တဲဝဲဒၣ်လၢတၢ်ရ့မဲဖဲအပူၤကွံာ်န့ၣ် ပနာ်အီၤတဘူၣ်ဘၣ် ပနာ်အီၤတသ့ဘၣ် တဲဝဲဒၣ်, နီၢ်အိၣ်ဒီးတၢ်လံၣ်တၢ်လီ တဲဝဲဒၣ် တကဆှီတကပီၤဘၣ်န့ၣ်လီၤ. တနံၤညါအံၤ အဝဲဒၣ် ထံချၢကီၢ်ချၢအတၢ်ကစီၣ်န့ၣ် ကွဲးဖျါထီၣ်ဝဲဒၣ် ပာ်ဖျါထီၣ်ဝဲဒၣ်လၢပယီၤသုး မင်းအောင်လှိုင် လၢအကိးလီၤသးလၢအကဲပဒိၣ်တဖုအံၤန့ၣ် လၢဟံးဆူၣ်ဝဲဒၣ်တၢ်စိတၢ်ကမီၤဒ်ပသ့ၣ်ညါအသိးန့ၣ် ပာ်ဖျါထီၣ်ဝဲဒၣ်လၢတနံၤညါအံၤန့ၣ် တဲဝဲဒၣ်လၢအဝံသးစူၤ စံးဝဲဒၣ်ဖဲအပူၤကွံာ်န့ၣ် တၢ်ရ့မဲဖဲအပူၤကွံာ်န့ၣ်ဒီး NLD party လၢဘၣ်တၢ်တီခိၣ်ရိၣ်မဲအီၤလၢ အောင်ဆန်းစုကြည် န့ၣ် ဖဲန့ၣ်အခါန့ၣ်ဒီး မၤနၢၤဝဲဒၣ်တၢ် ဂီၢ်မုၢ်ဂီၢ်ပၤ လီၤဘီလီၤမုၢ်လီၤ. အဃိသတးန့ၣ် တဲဝဲဒၣ်တၢ်မၤနၢၤတဘျီန့ၣ် တၢ်ရ့မဲတဘျီန့ၣ် တဲဝဲဒၣ်ပသူအီၤတသ့လၢၤဘၣ်. ယိၤတဲဝဲ เป็นโมฆะแล้ว โดยอ้างว่าการเลือกตั้งครั้งนี้ไม่บริสุทธิ์ တဲဝဲဒၣ် တၢ်ရ့မဲဖဲအပူၤကွံာ်န့ၣ် တစီတဆှံဘၣ် တဲဝဲဒၣ်တတီတလိၤဘၣ်. အဃိသတးန့ၣ် တဲဝဲဒၣ် မင်းအောင်လှိုင် ဧၢ, ပှၤကွဲးတၢ်တဂၤ တဲဝဲဒၣ်လၢနတၢ်န့ၣ်ဒီး ပူၤကွံာ်ဃုလါလံဒီး နပီၣ်သ့ၣ်နီၣ်ထီၣ်နသးခါအံၤလၢ်. အမ့ၢ်တဂ့ၤမ့ၢ်တဝါဘၣ်န့ၣ် ဒ်သိးဒီးထံကီၢ်တၢ်သိၣ်တၢ်သီန့ၣ် နကဘၣ်တီၣ်ထီၣ်တၢ်မူးတၢ်ရၢ်တၢ်ဂ့ၢ်တၢ်ကျိၤလၢ ပှဲၤသီအတီၢ်ပူၤလဲၣ်. အယတတၢ်နပာ်ကွံာ်လဲၣ် နပာ်ဘျးထီန့ၣ်တကးဒံးဘၣ်, နဟံးဆူၣ်ကွံာ်တၢ်စိတၢ်ကမီၤဃုလါလံမးန့ၣ် နပီၣ်နီၣ်ထီၣ်နသးလၢ်, နမ့ၢ်သ့ၣ်ညါလၢတၢ်ကဆှီဘၣ်န့ၣ် ဒ်န့ၣ်မ့ၢ်နီၤ. ဝံၤဘျီန့ၣ် အဝဲဒၣ်ပှၤတဂၤမ့ၢ်ဝဲဒၣ်လၢ ထံၣ်စိ အဝဲကဲဝဲကမံးတံာ် နီၤတၢ်ရ့မဲလၢကီၢ်ပယီၤအပူၤ, တၢ်တဖုန့ၣ်ဒီး ဘၣ်တၢ်ပာ်ထီၣ်လၢ မင်းအောင်လှိုင် လီၤ. ဘၣ်မတၤလဲၣ်လၢ ကမံးတံာ်လီၢ်လံၤတဖုန့ၣ် မင်းအောင်လှိုင် ဖၠူးကီး direct ခဲလၢာ်လံ. တၢ်တဖုညါအံၤန့ၣ် ကဲဝဲဒၣ်ကမံးတံာ်လၢအသီတဖု, ဘၣ်တၢ်ပာ်ထီၣ်ပာ်ဖျါထီၣ်ဝဲဒၣ်ဖဲမဟါတနံၤတဲဝဲ ဖဲတဲဝဲဒၣ်လၢ တုၤမ့ၢ်လၢတၢ်ဃုသ့ၣ်ညါဘၣ်က့ၤဝဲဒၣ်တၢ်ရ့မဲဖဲအပူၤကွံာ်န့ၣ် ဖဲန့ၣ်အခါန့ၣ်ဒီး ထံၣ်ဝဲဒၣ် တၢ်ရ့မဲတဘျီညါန့ၣ် အိၣ်ဒီးတၢ်လံၣ်တၢ်လီရၤမးတဲဝဲ, တၢ်လံၣ်တၢ်လီရးမးအဃိသတးန့ၣ် တဲဝဲဒၣ်လၢ ပကတဲတ့ၢ်မးလၢ NLD party န့ၣ် အဝဲဒၣ် အိၣ်ဒီးတၢ်မၤနၢၤ အဃိသတးန့ၣ် တၢ်တဘျီန့ၣ်ဒီး တဲဝဲဒၣ်လၢသုးအ party သ့ၣ်တဖၣ်န့ၣ်ဒီး ကဘၣ်ဆူဝဲဒၣ်, ဆူဝဲဒၣ်န့ၣ် တမ့ၢ်လၢဆူဖိဒံဖိသၣ်ဘၣ်, ဆူသးပှၢ်ဆူ ထဲသိးဒီးကျီထဲသိးပနၢ်ထဲသိးကဆီတဒုညါလီၤနီၤ. ဆူတခါန့ၣ် ဆူမူၤဆူနီၢ်လီၤ. ဝံၤဘျီန့ၣ် အဃိသတးန့ၣ် တဲဝဲဒၣ် NLD န့ၣ် အသုဝဲသ့ၣ်တဖၣ်န့ၣ် အဲၣ်ဒိးဟံးဃာ်ဝဲဒၣ်တၢ်စိတၢ်ကမီၤ, ဟံးဃာ်ဝဲဒၣ်တၢ်စိတၢ်ကမီၤ တဲဝဲဒၣ်ဒ်အံၤ NLD พยายามจะกุมอำนาจจากพรรคและผู้สมัครเลือกตั้งที่ไม่ใช่พรรค NLD ในการใช้มาตรการเข้มงวดในการควบคุม အဝဲဒၣ်အဲၣ်ဒိးတဲဝဲဒၣ်ဒ်အံၤ NLD န့ၣ် အဲၣ်ဒိးဟံးဆူၣ်တၢ်စိတၢ်ကမီၤ ဆူ ပှၤလၢတအိၣ် party တပူၤဃီဒီးအီၤဘၣ်သ့ၣ်တဖၣ်န့ၣ် ဝံၤဘျီန့ၣ်ဒီးအတၢ်န့ၣ် လဲၤကွံာ်လဲၤလဲၤဘျးထီၣ်သးဒီးတၢ်ဆူးတၢ်ဆါသ့ၣ်တဖၣ် အဆၢကတီၢ်ခါ အခီပညီန့ၣ် အဲၣ်ဒိးတဲဝဲဒၣ်လၢနသ့ၣ်ညါ ကဲမ့ၢ်ကလးလီၤနီၤ COVID 19 ကတၢၢ်ထီၣ်လံ ဖဲန့ၣ်ခါန့ၣ် နမၤတၢ်ရ့မ့ၢ်ဘၣ်မတၤဒုလဲၣ်. တၢ်ဝဲန့ၣ် တမ့ၢ်တၢ်လၢအဂ့ၤတၢ်လၢအဘၣ်ဘၣ် တၢ်ပှၤဃုတၢ်က့ၢ်မ့ၢ်ပှၤတဲဝဲသ့ကိးမံၤ အဃိသတးဒီး တဲဝဲဒၣ်တၢ်ရ့မ့ၢ်ဖဲပူၤကွံာ်န့ၣ်ဒီး မ့ၢ်တၢ်ရ့မ့ၢ်လၢတကဆှီဘၣ် ဒီးတတီတလိၤဘၣ်န့ၣ်လီၤ. အဃိသတးဒီးန့ၣ် ဘၣ်မနုၤအဃိသတးလဲၣ် တဲဝဲဒၣ် ခီဖျိလၢတၢ်ဂ့ၢ်ဒ်အံၤအဃိသတးလီၤ. တၢ်ရ့မ့ၢ်ဖဲအပူၤကွံာ်မဟိတနံၣ် ဖဲ NLD အိၣ်ဒီးတၢ်မၤနၢၤန့ၣ် တဲဝဲဒၣ်လၢ ယိၤတဲဝဲ ถูกยกเลิกไป ဘၣ်တၢ် cancel ကွံာ်ဝဲဒၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ကမံးတံာ် ပှၤရ့မ့ၢ်အကမံးတံာ်တဂၤပာ်ဖျါထီၣ်က့ၤဝဲဒၣ်န့ၣ်လီၤ. တၢ်တခါအံၤဒီးမ့ၢ် ပကဘၣ်သးခုခီဧါ, မ့တမ့ၢ်ဘၣ်ခီ မ့ၢ်ပကဘၣ်သးအုးခီဧါ တဲတဘၣ်လၢၤဘၣ်. တၢ်ပယီၤသုးတဖုအံၤ ဟဲပၢၢ်ထီၣ်တဘျီတမံၤတဘျီတမံၤ အဂ့ၢ်အကျိၤလၢအဂ့ၤအဝါအမုာ်န့ၣ် တအိၣ်နီတခီၣ်ဘၣ်. အိၣ်ထဲဟဲထီၣ်န့ၣ် အၢဒိၣ်မး, အၢသံ အၢတုၤကီး, တဘျီန့ၣ် အၢဒိၣ်ထီၣ်တုၤတုၤလီၤ. အဃိသတးဒီးန့ၣ် တဲဝဲဒၣ်လၢအပူၤကွံာ်န့ၣ်ဒီး ပယီၤသုးလၢဟံးဆူၣ်တၢ်စိတၢ်ကမီၤတဖုအံၤန့ၣ် စံးဝဲဒၣ် လၢကဒုးအိၣ်ထီၣ်က့ၤဝဲဒၣ်တၢ်ရ့မ့ၢ် တၢ်ဃုထၢထီၣ်က့ၤဘျီၣ်ကရူၢ်သ့ၣ်တဖၣ်န့ၣ် လၢတအါန့ၢ်ခံနံၣ်ဘၣ် တဲဝဲဒၣ်ဖဲသးဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ်လီၤ. တဲဝဲဒၣ်ဒ်န့ၣ် ဒီးတဲပျံၤတဲဖုးစ့ၢ်ကီးဝဲဒၣ် NLD party သ့ၣ်တဖၣ်န့ၣ် ယိၤကွဲးဝဲဒၣ်ဒ်အံၤ พร้อมทั้งยังขู่จะยุบพรรค NLD สันนิบาตแห่งชาติเพื่อประชาธิปไตย အဝဲတဲပျံၤဝဲဒၣ် NLD party န့ၣ် မၤနမၤမ့ၢ်ဘၣ်ဒီး နမၤမ့ၢ်ဘၣ် ယကဖျိးကွံာ် ယကထူးသံကွံာ် NLD party အမံၤလၢတၢ်မၤနီၣ်မၤဃါပူၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ဒ်ပသ့ၣ်ညါအသိးလီၤ တဲဝဲဒၣ်ခဲခါအံၤ မ့မ့ၢ်လၢ ဒေါ်အောင်ဆန်းစုကြည် ဒီးတလိၣ်ပတဲလၢၤဘၣ်. အဝဲန့ၣ်ဘၣ်တၢ်ဖီၣ်ဘၣ်တၢ်စၢဃာ်အီၤ အတၢ်ကမၣ်န့ၣ်ဒုး အနံၣ်လၢအဆံလါလၢကယၤလီၤ. အဃိသတးဒီးန့ၣ် အတၢ်ကမၣ်န့ၣ် အိၣ်တစှၤန့ၢ်ဒံးအမျိုး 10 ဘၣ် ပှၤဟ့ၣ်အီၤတၢ်ကမၣ်န့ၣ်. အဃိသတးဒီး နမ့ၢ်ဂံၢ်ထီၣ် နမ့ၢ်ဒွးထီၣ်တၢ်ကမၣ်န့ၣ် တခါန့ၣ် မ့မ့ၢ် 2 နံၣ် 3 နံၣ် တခါ 1 နံၣ် တခါ 4 နံၣ် 5 နံၣ် နဖံးဃဲၤဝဲန့ၣ်ဒုးကမၣ်လံအတၢ်န့ၣ်နီၤ အတၢ်အိၣ်မူတစိၤညါအံၤ ဆိကမိၣ်သးဘၣ်ဒီးတဟဲထီၣ် အဝဲဟးထီၣ်ဘၣ်လၢတၢ်ချၢလၢၤဘၣ် ယဆိကမိၣ်ဒ်န့ၣ်. အဃိသတးဒီးန့ၣ်ဒီး ယဆိကမိၣ်သးဖံးဃဲၤန့ၣ်ဒုး မၤသးဒ်သိးဒီးအဝဲလုၢ်ဃာ်ဝဲဒၣ်ဂုၢ်သီဖိတဘိလီၤ လၢသူၣ်ကညီၤသးကညီၤဝဲဒၣ်ဒိၣ်မးနီၤ ပထံၣ်ဘၣ်လၢ အဝဲ Gambia တီၣ်ထီၣ်ဝဲဒၣ်ပယီၤသုးသ့ၣ်တဖၣ်လၢမၤသံမၤဝီဝဲဒၣ်ပှၤ Rohingya န့ၣ် ပှၤဖဲန့ၣ်အခါန့ၣ် ယဖံးဃဲၤန့ၣ်ဒုး လၢတၢ်အဲၣ်ဘၣ်သုးမုၢ်သံၣ်ဘိ အဲၣ်ဘၣ်မ့ၢ် online န့ၣ် ပှၤကစၢ်တဖိလဲၤဆိလၢတၢ်မဲာ်ညါလီၤ. ပဝဲဒၣ်ပသုးမုၢ်သံၣ်ဘိန့ၣ် တၢ်ကမူၤတၢ်ကမၣ်တအိၣ်ဘၣ်, ပမၤတၢ်ခဲလၢာ်ခဲဆ့န့ၣ် လၢပှၤကီၢ်ပယီၤဖိသ့ၣ်တဖၣ်အဂီၢ်လီၤ. ပှၤသ့ၣ်တဖၣ်အံၤန့ၣ် တမ့ၢ်ပှၤပယီၤဖိဘၣ် တဲဝဲ, ဟဲအိၣ်ဟဲဆိးလၢပထံပကီၢ်လီၤ. နထံၣ်ဧါန့ၣ် မၤသးဒ်လီၤ. လၢခံမ့ၢ် online မၤကဒါက့ၤအီၤမ့ၢ်လၢအဘျီၣ်တပၤတကးဒံးဘၣ် လၢအပၢၤသံးတပၤ အဃိသတးဒီး ယဆိကမိၣ်သးလၢဖံးဃဲၤဝဲဒုးကပီၢ်ယၢ်လီၤက့ၤသးတုၤလၢအသံလီၤ. ဘၣ်ဆၣ်နာ်က့ၤဒီးဖံးဃဲၤဧၢ, နတၢ်ပီၢ်ယၢ်န့ၣ်စဲးခံန့ၢ်နၤလံ. တဝီညါဒုး ယဆိကမိၣ်သးလၢနဂီၢ်န့ၣ်ဒုး bye bye လီၤ. ပှၤတထံၣ်ဘၣ်ပှၤတသ့ဘၣ်နၤလၢၤဘၣ် ယဆိကမိၣ်သးလၢတၢ်ချၢ အဃိသတးဒီး အဝဲအံၤဒီး မ့ၢ်ဝဲဒၣ်ပိာ်မုၣ် မ့ၢ်ဝဲဒၣ်ဖံ မ့ၢ်ဝဲဒၣ်မုၢ်ဂၤတဂၤလၢအတၢ်ဟဲဝံဖးအၢညါ, ဖ ဖးအၢတပှၢ်ပှၢ်လီၤနီၤ. အိၣ်ဖျဲၣ်ထီၣ်ဘၣ်ဝဲဒၣ်လၢထံကီၢ်လၢ ပကတဲတ့ၢ်မး အတကျိးပျုၤကျိးစှၤဘၣ်အံၤဒ်အံၤတဘ့ၣ်အဃိသတးန့ၣ် တၢ်ကွၢ်ကၢ်က့ၤနၤ တမ့ၢ်လၢတကျိးပျုၤကျိးစှၤလၢ ကမျၢၢ်တမ့ၢ်ဘၣ်နီၤ, လၢခိၣ်နၢ်လၢအပၢတၢ်သ့ၣ်တဖၣ်န့ၣ်ခီ မ့မ့ၢ်လၢပှၤကီၢ်ပယီၤဖိပှၤကမျၢၢ်န့ၣ် မ့ၢ်ပှၤလၢအလီၤအဲၣ်လီၤကွံလီၤ. ဒ်သိးဒီးယိၤ ပှၤယိၤသ့ၣ်တဖၣ်လၢလဲၤဟးဘၣ်လၢကီၢ်ပယီၤပူၤန့ၣ် အါတက့ၢ်လၢတဲဝဲပှၤပယီၤဖိန့ၣ် မုာ်ဂ့ၤမးနီၤ, အိၣ်ဒီးတၢ်နံၤကမှံနီၤ, အိၣ်ဒီးတၢ်သူၣ်ကညီၤသးကညီၤတၢ်သ့ တဲဝဲဒၣ်, မ့ၢ်ပှၤလၢအဲၣ်တူၢ်လိာ်တမှံၤတပျီလီၤ. တလီၤဆီဒီးပှၤကညီဖိဘၣ်. ဘၣ်ဆၣ်နာ်က့ဒီးပှၤသ့ၣ်တဖၣ်န့ၣ် မ့ၢ်ပှၤလၢအလီၤသးကညီၤခီဖျိလၢန့ၢ်ဘၣ် အပဒိၣ်ပပှၢ်လၢတကျိးပျုၤတကျိးစှၤ လၢကအီၣ်ကတူၢ်ကအီၣ်ကလီတၢ် လၢကပၢဆူၣ်ပၢစိးတၢ် အဃိသတးဒီးပှၤဂ့ၤပှၤဝါဒ်အံၤသ့ၣ်တဖၣ်န့ၣ် တကြၢးဒိးန့ၢ်ဘၣ်အခိၣ်အနၢ်အထံအကီၢ် ဝံသးစူၤ အခိၣ်အနၢ်အပဒိၣ်ပပှၢ်ဒ်န့ၣ်ဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် မ့ၢ် online အတၢ်ကတိၤလီၤတနံၤညါအံၤ တဲဝဲဒၣ်လၢ တၢ်ရ့မဲဖဲအပူၤကွံာ် လၢ NLD party အိၣ်ဒီးတၢ်မၤနၢၤန့ၣ် ဘၣ်တၢ် cancel ကွံာ်အီၤန့ၣ်လီၤ. မ့ၢ်တုၤလၢ cancel ဘျီဒီး အတၢ်န့ၣ်တၢ်ကမၣ်ဝဲ အခီပညီန့ၣ်ဒီး ပကတဲကလဲၣ်ခီလဲၣ် မ့မ့ၢ်တၢ်မံၤမံၤနဘၣ် reset ကဒါက့ၤမ့ၢ်နီၤ, မ့မ့ၢ်လၢ phone လၢ နဆီၣ်တကျၢပျုၤတကျၢစှၤန့ၣ် reset ဒီး မၤသးကိးညါထီၣ်တစဲးဖိဒ်န့ၣ်န့ၣ် ဘၣ်မနုၤအဃိသတးလဲၣ် အပူၤကွံာ်န့ၣ် ဂုာ်ကျဲးစၢးဃုဝဲတၢ်ကမူးတၢ်ကမၣ်အကျိၤအကျဲသ့ၣ်တဖၣ်အဘိဘိ ဃုဝဲတသ့ဃုဝဲတဘၣ်ဘၣ် တဲဝဲဒၣ်လၢအိၣ်ဒီးတၢ်လံၣ်တၢ်လီဒီး ဃုဝဲဒၣ်တၢ်အုၣ်သးတဘၣ်ဘၣ်အဃိသတးဒီး မၤက့ၤကါအံၤခီ ဒီပုၢ်ဒီဝဲၢ်သ့ၣ် cancel ကွံာ် တဲဝဲ ညီကတၢၢ်လီၤအဝဲန့ၣ် မ့ၢ် online အဝဲန့ၣ်မ့ၢ်ဝဲဒၣ်မ့ၢ် online အတၢ်ကူၣ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်လၢတဟါညါအံၤထဲလီၤ. တၢ်ဘျုးလီၤ.